နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိ ဖံးဘိးညၣ်တံၢ် သရၣ်သမါဖိ ဒိၣ်ကၢ်လံၤ လီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ကိးဒံကိးဂၤ, စံးဘျုးစံးဖှိၣ်ဘၣ်သုဒိၣ်မးလီၤ လၢသုကွၢ်စၢၤယတၢ်ကစီၣ်, တနီၤနီၤန့ၣ်ဒီး ယထံၣ်လၢ comment ယၤမးမး, comment ယၤဒီး ဘၣ်ဘျီတၢ်ကတိၤဒိၣ်ဘၣ် ဟ့ၣ်ယၤသးဂီၤန့ၣ်, လၢ YouTube ပူၤဒီး ယန့ၢ်သးဂီၤဒီဒူၣ်ဒီထၢညါ, စံးဘျုးစံးဖှိၣ်ဘၣ်သုဒိၣ်မး အဃိသတးဒီးန့ၣ်ဒီး တနီၤနီၤန့ၣ်ဒုး ယကွၢ် comment န့ၣ် ယထံၣ်ထီဘိ, comment စၢၤယၤလၢတၢ်ကစီၣ်ပူၤထီဘိ, ယမ့ၢ်တစံးဆၢဘၣ်က့ၤသုဘၣ် ဘၣ်ဆၣ်နာ်က့ဒီး ပှၤလၢယသူၣ်ပူၤသးပူၤမုာ်ဘၣ်ယၤဒိၣ်မးန့ၣ်လီၤ. သုမ့ၢ်ပှၤစဲးနီၣ်လီၤ. ကဲ ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်တၢ်ကစီၣ်လၢ Daily News Online တခါ အဝဲကွဲးလီၤ တၢ်ကစီၣ်ခိၣ်တီတဲဝဲဒၣ်လၢ พรรคเดโมแครตยื่นญัตติถอดถอนเฮกเซธ พ้นรัฐมนตรีกลาโหมสหรัฐ အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢ Democrat Party လၢအမဲရကၤကီၢ်မး အဝဲဒၣ် ဃ့ထီၣ်ဝဲဒၣ်လၢဘျီၣ်ပှၤပၢၤလီၢ်ဆ့ၣ်နီၤအိၣ်န့ၣ် တဲဝဲဒၣ်လၢအသုဝဲသ့ၣ်တဖၣ်ကူၣ်ထီၣ်ဖးလီၤလၢကထုးထီၣ်ကွံာ်ဝဲဒၣ် Pete Hegseth လၢတၢ်ဒီသဒၢဝဲၤကျိၤအခိၣ်အလီၢ်လၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 16 4 2026 ဖဲမုၢ်ဃ့လီၤ 5 နၣ်ရံၣ် 32 ပနံးဖဲအပူၤကွံာ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး မၤသးကၢ်ကၢ်လဲၣ်ဒုး ပကလဲၤကွၢ်ကွၢ်ဆူမဲာ်ညါ, တၢ်လၢ Democrat ဒီး Republican ဒုးမ့ၢ်ဝဲဒၣ် အမဲရကၤ party ဖးဒိၣ်ခံဖု, party လၢအဂၤဒုးအိၣ်ဒံးတၢ်မတၤဂီၤဒိၣ်ဝဲန့ၣ် အိၣ်တၢ်ခံဖုအံၤလီၤ. ဒီးကဲဝဲဒၣ်ပဒိၣ်တဖု ကဲဝဲဒၣ်တြီပဒိၣ်တဖု, အဃိန့ၣ်ဒုးတြီပဒိၣ်ဒီးလီၤတံၢ်လီၤ, အဝဲကဘၣ်မၤဝဲဒၣ် ဒ်သိးဒီးတြီပဒိၣ်အတၢ်ဖံးတၢ်မၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ สำนักข่าวต่างประเทศรายงานจากวอชิงตัน ประเทศสหรัฐอเมริกา เมื่อวันที่ 16 เมษา ว่า တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ထံဂုၤကီၢ်ဂၤတၢ်ကစီၣ်မးနီၤ, ပာ်ဖျါထီၣ်ဝဲဒၣ်ဖဲတနံၤညါအံၤ လါထီၣ် 16 သီ 4 2026 န့ၣ် တဲဝဲဒၣ်လၢ กลุ่มสมาชิกสภาผู้แทนราษฎรจากพรรคเดโมแครต ยื่นญัตติต่อนายไมค์ จอห์นสัน ประธานสภาผู้แทนราษฎรจากพรรครีพับลิกัน เพื่อขอให้มีการเปิดอภิปรายและลงมติถอดถอนนายพีท เฮกเซธ ออกจากตำแหน่งรัฐมนตรีกลาโหม တဲဝဲဒၣ်လၢ Democrat Party အဘျီၣ်ကရူၢ်တနီၤ ပတံထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ Mike Johnson လၢအမ့ၢ်ဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤ, ဒီးဘျီၣ်ပှၤပၢၤလီၢ်ဆ့ၣ်နီၤတဂၤဒီး အဝဲဟဲဝဲဒၣ်လၢ Republican တကပၤ, တၢ်ဂ့ၢ်တၢ်ကျိၤန့ၣ်ဒီး အဝဲကအိးထီၣ်ဝဲဒၣ်တၢ်သမံသမိးလၢဘျီၣ်အပူၤ, ကတၢၢ်ပှီၢ်ကဂ့ၢ်လိာ်တဲဝဲဒၣ်ဝံၤဘျီန့ၣ်ဒီး ကမၢပှၤယူၤထီၣ်စုပှၤထုးထီၣ်ကွံာ် Pete Hegseth လၢ တၢ်ဒီသဒၢဝဲၤကျိၤခိၣ်အလီၢ်အလၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် democracy ထံကီၢ်အတၢ်ဘျၢ, နကွၢ်မ့ၢ်တမုာ်ဘၣ်ဒီး နဘၣ်လဲၤဂ့ၢ်လိာ်သးလၢဘျီၣ်ပူၤန့ၣ်လီၤ. ဂ့ၢ်လိာ်ဂ့ၢ်လိာ်ဂ့ၢ်လိာ် ကယဲၢ်မ့ၢ်ကနၣ်ကွၢ် Pete Hegseth အတၢ်အၢတၢ်သီ အတၢ်တဘၣ်တဖိဘၣ် ဖဲလဲၣ်ပှဲၤမ့ၢ်လဲၣ်န့ၣ် တဲလီၤခဲလၢာ် တဲတဲတဲဝံၤ ပကလၢ်ကတၢၢ်န့ၣ် ပှၤဘၣ်ယူၤထီၣ်စုလၢဘျီၣ်ပူၤ, ပှၤယူၤထီၣ်ဟ့ၣ်တၢ်ဒိ Democrat မ့ၢ်နၢၤန့ၣ် ပှၤယူၤထီၣ်စုမ့ၢ်အါဒီး Pete Hegseth ဘျးလီၤ. မ့ၢ်တနၢၤဘၣ်န့ၣ်ဒုး အိၣ်ဘၣ်ဒံးလၢလီၢ်လၤ လီၢ်ဆ့ၣ်နီၤလီၤ. တၢ်ကစီၣ်န့ၣ်ကွဲးဝဲဒၣ် တဲဝဲဒၣ်ပှၤလၢတီခိၣ်ရိၣ်မဲတၢ်တဘျီညါအံၤ တဂၤဃီလၢအပူၤကွံာ်လၢညါ အကူၣ်ထီၣ်ဖးလီၤလၢ အကဘျၢၣ်ပဲကွံာ် ကီၢ်ခိၣ် အမဲရကၤကီၢ်ခိၣ် Donald Trump န့ၣ်လီၤ. ဘျီၣ်ကရူၢ်တဂၤအံၤန့ၣ် အဝဲ ယတဲဂ့ၤတ့ၢ်သကိးလၢညါတဘျီလံ တၢ်တဂၤအံၤ အဝဲ မ့ၢ်ဝဲဒၣ် India အစၢၤသွဲၣ်, အမံၤဝဲဒၣ်လၢ Yassamin Ansari, အဝဲကဲဝဲဒၣ် Democrat Party လၢ Arizona ဟီၣ်ကဝီၤသၢ, အဝဲမ့ၢ်ဝဲဒၣ် ဘျီၣ်အကရူၢ်ဖဲဖဲန့ၣ်, ဝံၤလီၤန့ၣ်ဒီး တဲဝဲဒၣ်လၢ เป็นแกนนำในการยื่นญัตติ ဒီးမ့ၢ်ပှၤတီခိၣ်ရိၣ်မဲ လၢအဝဲဒၣ်ကဝီစံၣ်ထီၣ်ကွံာ်ဝဲဒၣ် Pete Hegseth လၢတၢ်တဘျီညါအံၤ, အဝဲတဲဝဲဒၣ်ကကါအံၤ တဲဝဲဒၣ် Hegseth န့ၣ် ละเมิดคำสัตย์ปฏิญาณต่อรัฐธรรมนูญสหรัฐ တဲဝဲဒၣ် Pete Hegseth န့ၣ် မၤကမၣ်ဝဲဒၣ်ထံကီၢ် အမဲရကၤထံကီၢ် အတၢ်အၢၣ်လီၤအတၢ်ဘျၢ တဲဝဲဒၣ်လၢ ทำให้บุคลากรทางทหารของสหรัฐตกอยู่ในอันตราย และก่ออาชญากรรมสงครามรวมหกข้อ Yassamin Ansari န့ၣ် တဲဝဲဒၣ်လၢ Pete Hegseth န့ၣ်ဒီး မ့ၢ်ပှၤမၤကမၣ်ဝဲဒၣ်တၢ်ဘျၢ ဝံၤဘျီန့ၣ် ဒုးလီၤဝဲဒၣ် အမဲရကၤသုးသ့ၣ်တဖၣ်န့ၣ် လၢတၢ်ဘၣ်ယိၣ်အပူၤ ဝံၤဘျီန့ၣ်ဒီး တဲဝဲဒၣ်လၢမ့ၢ်ပှၤဒုးအိၣ်ထီၣ်ဝဲဒၣ် တၢ်ဒုးတၢ်ယၤတၢ်မၤသံမၤဝီ အတၢ်ဂ့ၢ်တၢ်ကျိၤခဲလၢာ်ဃုထံၣ် လၢအဝဲကတၢၣ်ပီၣ်ကညံ ဒီးကဃုထံဝဲဒၣ် Pete Hegseth အတၢ်ကမၣ်လၢဘျီၣ်အပူၤန့ၣ် တၢ်ဂ့ၢ်တၢ်ကျိၤခဲလၢာ်ခဲဆ့အကျါန့ၣ် ပၣ်ဃုာ်စ့ၢ်ကီးဒီး မၤတၢ်ဒုးတၢ်ယၤလၢတတၢၣ်ပီၣ်ဒီး Congress အဘျီၣ်ပူၤဘၣ်န့ၣ်လီၤ. အခီပညီန့ၣ် အဲၣ်ဒိးစံးဝဲဒၣ်လၢတၢ်ဒုးတၢ်ယၤတခါလၢ်လၢ်မ့ၢ်ဂ့ၤ လၢနကစးထီၣ်န့ၣ် လၢအမဲရကၤအပတီၢ်မး နကဘၣ်ဃ့ထီၣ်ဆိပာ်စၢၤလၢ အဝဲဒၣ်ဘျီၣ်အပူၤ Congress မ့ၢ်ဟ့ၣ်နၤတၢ်ပျဲမး နဒုးတၢ်သ့, မ့ၢ်တဟ့ၣ်နၤတၢ်ပျဲဘၣ်န့ၣ် နဒုးတၢ်တသ့ဘၣ်. တၢ်ကစီၣ်ကွဲးကဒီးဝဲဒၣ် ขณะเดียวกัน Hegseth ต้องรับผิดชอบต่อการก่อโศกนาฏกรรมที่โรงเรียนประถมศึกษาในเมืองมินาบของอิหร่าน ซึ่งมีผู้เสียชีวิตอย่างน้อย 170 ราย အဝဲလဲၤတရူးထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢ Iran အကီၢ်လၢကၠိလၢဘၣ်တၢ်လဲၤခးဝဲဒၣ်တဖျၢၣ်ကျိချံလီၤတဲာ်ကမၣ်န့ၣ် ပှၤကၠိဖိသံ 170 န့ၣ် အဝဲတဲဝဲဒၣ်လၢ Hegseth န့ၣ် ကဘၣ်ဟံးမူဒါ လၢပှၤကၠိဖိ 170 အတၢ်သံ ဒီးကၠိသရၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဒုးတၢ်ယၤပူၤဒုး နမၢလၢပှၤဟံးမူဒါထဲတဂၤဘျီ နမၤဘၣ်ဝဲလဲၣ်. တၢ်ဝဲန့ၣ် တၢ်တမ့ၢ်တၢ်တဲ နအိၣ်ကီတဘ့ၣ်ဃီဒီး ဘၣ်အဲၣ်လိာ်သးသု နလဲၤမၤယဲန့ၣ် Iran ဒဲစုဝဲသုတၢ်တကျိၤပျုၤ ဝံၤဘျီန့ၣ်ဒီး ကွဲးဝဲဒၣ် ซึ่งข้อมูลจากสื่อหลายแห่งระบุไปในทางเดียวกัน ว่ากองทัพสหรัฐเป็นผู้โจมตีเป้าหมายดังกล่าว ยิ่งไปกว่านั้น การโจมตีเป็นผลจากความผิดพลาดของการระบุเป้าหมาย ဒီးတၢ်ကစီၣ်န့ၣ် ကွဲးဝဲဒၣ်လၢတဲဝဲဒၣ်အမဲရကၤလီၤ. မ့ၢ်ပှၤလၢအလဲၤခးလီၤဝဲဒၣ်ကၠိတဖျၢၣ်န့ၣ် ဘၣ်ဆၣ်သနာ်က့ တဲဝဲဒၣ်ကၠိတဖျၢၣ်န့ၣ် ဘၣ်တၢ်ဟ့ၣ်ဝဲဒၣ် location ကမၣ် ဘၣ်မနုၤဃိသတးလဲၣ် တဲဝဲဒၣ်တၢ်လီၢ်အဝဲန့ၣ် လၢကၠိတဖျၢၣ်လဲၤသူၣ်လီၤသးအလီၢ်န့ၣ် လၢညါန့ၣ် မ့ၢ်ဝဲဒၣ် IRGC အသုးတၢ်လီၢ် ဘၣ်ဆၣ်ခဲခါအံၤန့ၣ် ဘၣ်တၢ်လဲၤတ့ထီၣ်ကၠိဒီး အဃိန့ၣ်ဒီး လၢ location လၢပှၤဟ့ၣ်လီၤဝဲဒၣ်ပှၤသုးဖိန့ၣ် တဲဝဲဒၣ်တၢ်လီၢ်ဝဲအံၤ မ့ၢ်သုးအတၢ်လီၢ်လီၤ. အဃိန့ၣ်ဒီး ပှၤလဲၤတလ့လီၤဝဲဒၣ်ထံၣ်န့ၣ် ဘျးဝဲဒၣ်ဖိသၣ်တဘျီဃီ 170 န့ၣ် တဲဝဲဒၣ် တၢ်တခါန့ၣ် ဒ်ဆိကမိၣ်သးလၢ Pete Hegseth အဝဲ ဃဲၣ်လီၤပှၤစ့အသးသ့လီၤ. ယိၤတဲဝဲဒၣ် ข้อมูลเก่า မ့ၢ်တၢ် location လီၢ်လံၤမး မ့မ့ၢ်ကန့ၣ်န့ၣ် ဒ်ယဆိကမိၣ်သးလၢ အဝဲဃဲၣ်လီၤအသးသ့လၢ တၢ်တပျံၤတၢ်တပျၢ်ကဲထီၣ်အသး ဒီးတၢ်ဒုးတၢ်ယၤပူၤ ပှၤတဘၣ်သးမၤသံ ပှၤဖိသၣ်ဘၣ်တဲညီလိၤလိၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါတစဲး တဲဝဲဒၣ် อย่างไรก็ตาม การถอดถอน Hegseth ยังเป็นไปได้ยากในทางปฏิบัติ အဝဲတဲဝဲဒၣ်ကကအံၤနၤ တၢ်ကစီၣ်ကွဲးဝဲဒၣ် လၢနကထုးထူၣ်ဖျဲးထီၣ်ကွံာ်ဝဲဒၣ် Hegseth လၢတၢ်ဒီသဒၢဝဲၤကျိၤခိၣ်အလီၢ်အလၤန့ၣ် မ့ၢ်တၢ်လၢအကဲထီၣ်သးကီ ဘၣ်မနုၤအဃိသတးလဲၣ် တဲဝဲဒၣ် เนื่องจากตอนนี้พรรครีพับลิกันครองเสียงข้างมาก ทั้งในสภาผู้แทนราษฎรและวุฒิสภา တဲဝဲဒၣ်လၢနကထုးထီၣ်ကွံာ် Pete Hegseth န့ၣ် မ့ၢ်တၢ်လၢအကီဘၣ်မနုၤအဃိသတးလဲၣ် ခဲခါအံၤလၢဘျီၣ်ဖုၣ်ပူၤန့ၣ် အဝဲဒၣ် Republican အနီၣ်ဂံၢ်အါ, ဘျီၣ်ထီသနာ်က့ Republican အနီၣ်ဂံၢ်အါစ့ၢ်ကီးန့ၣ်လီၤ. အခီပညီန့ၣ် လၢ Republican အကျါ ဖဲပှၤသမံသမိး Pete Hegseth အတၢ်ဂ့ၢ်တၢ်ကျိၤ ပှၤဘၣ်ယူာ်ထီၣ်စုအခါန့ၣ် ဖဲတၢ်ဒိးလၢ Republican အကျါမ့ၢ်တယူာ်ထီၣ်စၢၤ Democrat စုဘၣ်န့ၣ်ဒုး Pete Hegseth အိၣ်ဒံးဒၣ်တၢ်လၢအလီၢ်ဆ့ၣ်နီၤလီၤ. ဘၣ်ဆၣ်သနာ်က့ လၢ Republican အကျါတနီၤမ့ၢ်ထံၣ်ဃုာ်ဒီး Democrat အတၢ်ပတံထီၣ်လၢကဘၣ်ထုးကွံာ် မ့ၢ်ယူာ်ထီၣ်စၢၤဘၣ်ဖုး Democrat အစုန့ၣ်ဒုးလီၤတံၢ်လီၤ Pete Hegseth ဘျးတကၢၢ်ဘၣ်. တၢ်ကစီၣ်န့ၣ်ကွဲးဝဲဒၣ်တဲဝဲ และการลงมติของวุฒิสภา ต้องการเสียงข้างมากไม่ต่ำกว่าสองในสาม แตกต่างจากสภาผู้แทนราษฎร ซึ่งเป็นเพียงเสียงเกินกึ่งหนึ่ง တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အမဲရကၤအတၢ်ဘျၢန့ၣ်ကါအံၤနၤဧၢ, ဘျီၣ်ဖုၣ်ဒီးဘျီၣ်ထီန့ၣ် အတၢ်ယူာ်ထီၣ်စုတလီၤဂာ်ဘၣ်နၤဧၢ. အဝဲတဲဝဲဒၣ်မ့မ့ၢ်လၢဘျီၣ်ဖုၣ်န့ၣ် ပကိးလၢ စီၤစီၤ န့ၣ် တၢ်တခါန့ၣ်ဒုး ခီပညီနယူာ်ထီၣ်စုအါဒီးနနၢၤလီၤ. နယူာ်ထီၣ်စုမ့ၢ်စှၤဒီးနစိလီၤ. ဘၣ်ဆၣ်မ့မ့ၢ်ဘျီၣ်ထီန့ၣ် ကါအံၤနၤဧၢ, အဝဲတဲဝဲဒၣ်ဘျီၣ်ထီန့ၣ် ကဘၣ်ယူာ်ထီၣ်ဒ့နၤစု, သၢပူၣ်အကျါန့ၣ် ကဘၣ်ယူာ်ထီၣ်ဒ့နၤခံပူၣ်မး, အဝဲမးန့ၣ် နကနၢၤတၢ်လီၤ. မ့မ့ၢ်ယၤန့ၣ်န့ၣ် အီၣ်လံဝဲန့ၣ် နကၢဖျိးနညီဘၣ်. မ့မ့ၢ်ယၤန့ၣ်န့ၣ် အဂၤ 30 ကျါန့ၣ် အခီပညီကဘၣ်အါပ့ၤနၤအဂၤ 20 မးဒီး အဃိသတးဒီးန့ၣ်ဒုးတညီဘၣ်, မ့မ့ၢ်ယၤန့ၣ်ဒုးတညီဘၣ်. အဃိန့ၣ်ဒီး မ့မ့ၢ်ယၤန့ၣ် ဖံးထၢစ့ အိၣ်ဒံးတၢ်တၢ်လၢအလီၢ်ဆ့ၣ်နီၤ ယဆိကမိၣ်မး, ဘၣ်ဆၣ်သနာ်က့ ဘၣ်ခိးကွၢ်ဒံး, မ့ၢ်လၢဘျီၣ်ခံခါအပူၤန့ၣ် ဘျီၣ်ဖုၣ်မ့ၢ်ဂ့ၤ ဘျီၣ်ထီမ့ၢ်ဂ့ၤမ့ၢ် ပှၤဆါမဲာ်ဆါနါအီၤ ကအိၣ်ညီခံပာ်လၢာ်အဒုးပတဲတသ့ဘၣ်, တမ့ၢ်ဂ့ၤတလၢ်ဂ့ၤဒီး တၢ်တခါအံၤန့ၣ်ဒီး mic မတၤဒ်လဲၣ် ဘျီၣ်ပှၤပၢၤလီၢ်ဆ့ၣ်နီၤ ခီၣ်ထံးဖိယကဟးဃုကွၢ်ဒံး, မူကီးဒီးဖးဝံၤဒီး တနီၣ်ဘၣ်လၢ headset mic ဘၣ်ယၤ Mike Johnson န့ၣ်လီၤ ဘၣ်ယၤ န့ၣ်လီၤ. ဒီးအဝဲဒၣ် ဘၣ်အိၣ်ခိးကွၢ်ကဒါက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီးမ့ၢ် အဝဲဒၣ်ပှၤကဟံးန့ၢ် အဝဲဒၣ်ပကတဲကလၢ ယိၤတဲဝဲဒၣ်ဘၣ်ကၠူၣ်မးနီၤ, တၢ်လၢတၢ်ဂ့ၢ်တၢ်ကျိၤတခါတခါလၢနကတၢၢ်ပီၣ်လၢဘျီၣ်ပူၤန့ၣ် ဘျီၣ်ပှၤပၢၤလီၢ်ဆ့ၣ်နီၤ ကဘၣ်ဟံးန့ၢ်တၢ်ဂ့ၢ်လၢ နပတံထီၣ်သ့ၣ်တဖၣ်န့ၣ် အဝဲကဘၣ်ကွၢ်ဝဲဒၣ်, ကွၢ်ကွၢ်ကွၢ်ဝဲဒၣ်ဘျီ okay ကဲဘျုး မ့ၢ်ကဲဘျုးဒီး အဝဲပျိးနုာ်ဝဲဒၣ်လၢတၢ်အိၣ်ဖှိၣ်အပူၤ, ကွၢ်ကွၢ်ကွၢ်ဝဲဒၣ်ဘျီ ဟဲနတၢ်တကျိးပျုၤဘၣ် တၢ်ကွံာ်ဝဲဒၣ်ဒီး အဝဲန့ၣ် နတသမံသမိးဘၣ် အဖံးထၢစ့လၢၤဘၣ်လီၤ. အအိၣ်အဝဲန့ၣ်လီၤ. မ့မ့ၢ်လၢယိၤကီၢ်န့ၣ် အခီပညီ အတၢ်ဘျၢမ့ၢ်ဒ်သိးလိာ်သး အမဲရကၤဒီးယိၤကီၢ်မ့ၢ်ဒ်သိးလိာ်သးန့ၣ် ကကန့ၣ်လီၤ. ဘျီၣ်ပှၤပၢၤလီၢ်ဆ့ၣ်နီၤကွၢ်ဝဲဒၣ် ဟဲနတၢ်တခါန့ၣ် သးတထီၣ်ဘၣ်, မ့ၢ်တကနၣ်ဃုာ်တၢ်ဘၣ်, မ့ၢ်တပျၢ်ညါန့ၣ် မတၤတဂၤလဲၣ် မူကီး Yasmin Ansari န့ၣ် ကဘၣ်ဟီၣ်ဝဲန့ၣ်. Okay ထဲထဲအံၤလီၤ တၢ်ဘျုး.